ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, အဲၣ်ဒိးဟဲ update ဂုာ်ဒီပုၢ်ဝဲၢ်တၢ်ကစီၣ်လၢတၢ်လူၢ်ခိၣ်လၢ ပှၤန့ၣ်စၢၤအိၣ်က့ၤတၢ်တလိၣ်အံၤလီၤ. ပှၤတဟဲထီၣ်ဘၣ် ပှၤဟဲတၢ်ယၤလီၤ. ပှၤကါဃၢၤန့ၣ် တၢ်ကီတၢ်ခဲ ဘၣ်အီၤလၢမူခိၣ်စူၤဒီးကလံၤဆူၣ်ဒိၣ်မး, အဃိသတးန့ၣ် တၢ်ဒုး ပကတဲမး update က့ၤတၢ်ဒုးတသီကဒီး အဆိန့ၣ် ယအဲၣ်ဒိးဟဲပာ်ဖျါထီၣ်က့ၤ ယိၤအသုးမုၢ်ဒိၣ်အတၢ်ပာ်ဖျါ ဖဲတၢ်ခးလိာ်သးတၢတနံၤ ဖဲမဟါတနံၤနီၤ. အဃိသတးန့ၣ် ယိၤသုးမုၢ်ဒိၣ်အတၢ်ပာ်ဖျါထီၣ်န့ၣ် အစံးဝဲဒၣ်လၢ ပ F-16 န့ၣ် ဃုခိၣ် ယူၤထီၣ်ဝဲဒၣ်တဘျီသၢခိၣ် လဲၤဝဲဒၣ်လၢတၢ်လီၢ်စံးစက့း ကါထလလတ်လၢတၢ်ဒုးကဲထီၣ်အသးလီၢ်န့ၣ် ဒီး ခးလီၤဝဲကျိဖးဒိၣ်န့ၣ် ဘၣ်ဝဲဒၣ် ကါဖူဆါအသုးကလၢၤလီၢ်လၢတၢ်မဲာ်ညါသၢတီၤ ခဲလၢာ်ခဲဆ့ပြးန့ၣ်လီၤ. ဒီးလၢမုၢ်ဃ့ၢ်လီၤတဝီကဒီးအဝဲဒၣ်န့ၣ် တၢ်ပာ်ဂၢၢ်ပာ်ကျၢၤလၢ ကဘီယူၤအတၢ်ခးန့ၣ် ဘျၢဝဲဒၣ်တဘၣ်ပှၤထံဖိကီၢ်ဖိပှၤဒူသဝီဖိအဟံၣ်ဘၣ်. အဝဲဒၣ်န့ၣ် မ့ၢ်ဝဲဒၣ် အတၢ်ဒုးသ့ၣ်ညါ, ဘၣ်ဆၣ်ပကက့ၤကွၢ်က့ၤကဒီး တၢ်ကစီၣ် တၢ်ကွဲးပာ်ဖျါထီၣ်လၢယိၤအသုးမုၢ်ဒိၣ်တဘ့ၣ်ကဒီး တဲဝဲဒၣ်လၢ กองทัพไทยขอประณามการกระทำของฝ่ายกัมพูชาในการโจมตีเป้าหมายในเขตพลเรือนประเทศไทย အဝဲအံၤန့ၣ် မ့ၢ်ဝဲဒၣ်တၢ်ကွဲးတီၣ်ထီၣ် ယိၤအသုးမုၢ်ဒိၣ် အတၢ်ကွဲးပတံထီၣ်ဝဲဒၣ် ပာ်ဖျါထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ် ဒ်သိးဝဲဒၣ်လၢတဲဝဲဒၣ်ဟံးန့ၢ် ပှၤမၤတၢ်ကမၣ်လၢအမ့ၢ်ဟူစ့န့ၣ် ဒီးက့ၤဟ့ၣ်အီၤတၢ်ကမၣ်တက့ၢ်. အခီပညီတီၣ်ထီၣ်ဝဲဒ်သိးလၢထံကီၢ်ကၢ်ဃၢၤကဆီၣ်သနံးဒီးကဖီၣ်ဝဲဒၣ်ဟူစ့, ဘၣ်မတၤဒုလဲၣ် တၢ်ဒုးန့ၣ်ကဲထီၣ်လၢထံဆၢကီၢ်ဆၢ တခးဝဲဒၣ်လၢယိၤအသုးအအိၣ်တၢ်လီၢ်ဘၣ်, ဘီၣ်ထီၣ်ဝဲကျိန့ၣ် တလၢဝဲလီၤတဲာ်ဝဲဒၣ်လၢကါထလလတ်လၢစံးစက့းန့ၣ် ခံပျၢ်သၢပျၢ်ကျိချံဖးဒိၣ် လဲၤလီၤဝဲဒၣ်လၢဝ့ၢ်ပူၤ ခးဟးဂီၤဝဲပှၤဒၢးပှၤလီၢ်ဒီး ပှၤသဝီဖိန့ၣ် သံဝဲဒၣ်ခဲလၢာ်ခဲဆ့န့ၣ် ဃိးဂၤ မဟါတနံၤ တၢ်ကစီၣ် report က့ၤနီၤ. အဃိန့ၣ် မဟါပတသ့ၣ်ညါအနီၣ်ဂံၢ်နီၣ်ဒွးလီၤတံၢ်လီၤဆဲးဘၣ်. သံဝဲဒၣ်ဃိးဂၤန့ၣ် သုးမၤတပာ်နီတဂၤဘၣ်, တမ့ၢ်ပှၤသုးဖိအိၣ်တၢ်လီၢ်ဘၣ်, မ့ၢ်ဝဲဒၣ်ဒူသဝီပူၤဒီးဝ့ၢ်ပူၤဆွံ လၢကီၢ်ဆၣ်ကါထလလတ်န့ၣ် ဝ့ၢ်ပူၤဆွံလီၤခးဝဲဒၣ်န့ၣ် အဝဲဒၣ်န့ၣ် မ့ၢ်တၢ်ကိးသတြီထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်လၢ ဟူစ့ ဒီးအပဒိၣ်အတၢ်မၤန့ၣ် အဲၣ်ဒိးခးသံဝဲဒၣ်ပှၤသဝီဖိလီၤ. တမ့ၢ်ဒုးလိာ်သးလၢသုးတကီၢ်ကီၢ်သုးဘၣ်. အဝဲဒၣ်ယိၤအသုးမုၢ်ဒိၣ်အတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်န့ၣ်လီၤ. တၢ်ကစီၣ်ပာ်ဖျါထီၣ်ကဒီးဝဲဒၣ် 25 သီ တနံၤညါအံၤဒီး กองบัญชาการกองทัพไทย พลตรีวิทย ลายถมยา အဝဲဒၣ်ကတိၤစဲတၢ်လၢ အဝဲဒၣ် သုးမုၢ်ဒိၣ်ခၢၣ်စးတဲဝဲဒၣ်နီၤ ဒီးပထီဒါ ဒီးပကတိၤ ထီဒါ ကါဖူဆါ ဆူၣ်ဆူၣ်ကိၤကိၤလီၤ. ဘၣ်မတၤဒ်လဲၣ် အဝဲသူအီၣ်ဝဲဒၣ်ကျိဖးဒိၣ်လၢခးတၢ်လီၢ်ယံၤန့ၣ် ဒီးတခးလီၤဝဲဒၣ်လၢပသုးလၢတၢ်မဲာ်ညါဘၣ်, ခးတလၢဝဲဒၣ်လီၤဝဲဒၣ်လၢဝ့ၢ်ပူၤကိးဖျၢၣ်ဒဲးန့ၣ်လီၤ. တၢ်ပနီၣ်န့ၣ် မ့ၢ်ဝဲဒၣ်ထံဖိကီၢ်ဖိဒီးပှၤဝ့ၢ်ဖိသ့ၣ်တဖၣ်လၢအအိၣ်ဝဲဒၣ်မုာ်မုာ်ခုၣ်ခုၣ်န့ၣ်လီၤ. လၢဃုာ်ဒီး တၢ်ဆါဟံၣ်ဒီးကၠိ မ့ၢ်တၢ်မၤလၢအဆှုၣ်မဲာ်ကဲၤမဲာ် မ့ၢ်တၢ်မၤလၢပှၤမုၣ်ပှၢ်အနံၣ်ကတၢၢ်ပူၤလၢ ကခးမဲာ်သကိးကိးမဲာ်တမ့ၢ်ဘၣ်, မၤသံဝဲဒၣ်ပှၤလၢအတဘၣ်ဃးဒီးတၢ်ဒုး လၢအတမ့ၢ်ပှၤသုးဖိဘၣ်သ့ၣ်တဖၣ် အဝဲဒၣ်အံၤ ပာ်ဖျါထီၣ်ဝဲဒၣ်နီၤ. တၢ်မၤဝဲကမ့ၢ်ဝဲ สมเด็จอัครมหาเสนาบดี ฮุนเซน အတၢ်မၤန့ၣ်လီၤ. တဲဝဲပှၤလၢအအိၣ်လၢတၢ်လီၢ်ခံတခါအံၤ မ့ၢ်တၢ်ဆှုၣ်မဲာ်ကဲၤမဲာ်ဒီး ဒုးအိၣ်ထီၣ်ဝဲတၢ်ပျံၤတၢ်ဖုး မ့ၢ်ဟီၣ်ခိၣ်ဖိအသးအဂ့ၤအဝါန့ၣ် လီၤမၢ်ကွံာ်ဝဲလၢအသးကံၢ်ပူၤလၢလၢဆ့ဆ့ ဒီးတအိၣ်ဒီး တၢ်ဒုးကွၢ်ဆၢၣ်မဲာ်ဘၣ်အမဲာ်ညါန့ၣ် အကျိပျီန့ၣ် ဝံၣ်ဝဲဒၣ်လၢခူပူၤဝ့ၢ်ပူၤလၢ ယိၤသုးတအိၣ်တၢ်လီၢ်ဘၣ်န့ၣ်လီၤ. အဝဲဒၣ်အံၤနီၤ မ့ၢ်တၢ်ကတိၤပာ်ဖျါထီၣ်ဝဲဒီးတဲဝဲဒၣ် ပကိးသတြီထီၣ် လၢကီၢ်စၢဖှိၣ်ကရၢ ဒီးလၢဟီၣ်ခိၣ်ဒီဘ့ၣ်ညါ ကဟံးကသမံသမိးဝဲဒၣ် တၢ်မၤအသးတခါလၢ ဟူစ့မၤဝဲဒၣ်နီၤ, Cambodia အသုးမၤဝဲဒၣ် ဒ်သိးလၢ ပကသ့ၣ်ညါလီၤတံၢ်တၢ်မၤဝဲအံၤ အကမၣ်ထဲလဲၣ်အဘၣ်ထဲလဲၣ်, ဒီးပကိးသတြီထီၣ် မၢကီၢ်စၢဖှိၣ်သ့ၣ်တဖၣ် ဟဲသမံသမိးဒီးကွၢ်ထံကွၢ်ဆး ဟ့ၣ်တၢ်ကမၣ်န့ၣ်တက့ၢ်. အဝဲဒၣ်အံၤမ့ၢ်ယိၤသုးအတၢ်ရံၣ်ဖီၣ်က့ၤ အတၢ်ဒုးမဟါတနံၤ, ဒီးတၢ်ပာ်ဖျါထီၣ်ကဒီးလၢတနံၤညါအံၤ ဘၣ်ဃးလၢ တၢ်ပာ်တၢ်ကမၣ်လၢ ဟူစ့ လၢ Cambodia အကီၢ်ခိၣ်ကီၢ်နၢ်သ့ၣ်တဖၣ်အလိၤလၢအဝဲဒၣ်ခးဝဲဒၣ်ပှၤသဝီဖိလိၤလိၤလီၤ. တမ့ၢ်ခးဝဲကွၢ်ဆၢၣ်မဲာ်လိာ်သးဒီးယိၤသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ်ဘၣ်. အဝဲအံၤမ့ၢ်တၢ်ကစီၣ်တၢတမံၤ ဒီပုၢ်ဝဲၢ်, ဒီးတၢ်ကစီၣ်န့ၣ် တနံၤညါဒီးဘၣ်ဃ့ဝံသးစူၤ ကအိၣ်ဝဲထဲတၢ်ဒုးအဂ့ၢ်အကျိၤ, Cambodia အသုးသံပှဲၤဂၤ, ယိၤအသုးဘၣ်ဒိပှဲၤဂၤ, တၢ်ကစီၣ်န့ၣ်ကဖျါထီၣ်ဝဲဒၣ်တၢ်ဒုးန့ၣ်ဆူၣ်ထဲလဲၣ်, တၢ်လီၢ်ပှဲၤတီၤလဲၣ်လၢ အဝဲသ့ၣ်ခံကပၤအိးထီၣ်တၢ်ဒုးန့ၣ်လီၤ. အခါခါအံၤန့ၣ် ပှၤဒူပှၤသဝီဖိသ့ၣ်တဖၣ်န့ၣ် သုးမ့ၢ်ဂ့ၤ ပဒိၣ်ပပှၢ်မ့ၢ်ဂ့ၤ မၢဟးထီၣ်ကွံာ်လၢထံဆၢကီၢ်ဆၢလၢအအိၣ်ဘူးလိာ်သးဒီးတၢ်ဒုးသ့ၣ်တဖၣ်န့ၣ် တဘၣ်အိၣ်လၢဒၢးလၢလီၢ်လၢၤတဂ့ၤ, ဟးထီၣ်ကွံာ် ခိးတုၤလၢတၢ်ဂ့ၢ်တၢ်ကျိၤစ့အသး မ့ၢ်ဘၣ်ဂီၢ်မးဒီး ဟးက့ၤအိၣ်က့ၤသ့, မ့ၢ်တၢ်လီၤပျံၤလၢ Cambodia အကျိဖးဒိၣ်န့ၣ် ကဟဲခးစူးထံးဝဲနဟံၣ်နဃီ နဒူသဝီန့ၣ် ပှဲၤဖျၢၣ်လဲၣ်ဆံးယံာ်လဲၣ်န့ၣ် နၣ်ရံၣ်ဖဲလဲၣ်ပတသ့ၣ်ညါဘၣ်. အဃိသတးန့ၣ် မၢဝဲဒၣ်ထံဖိကီၢ်ဖိသ့ၣ်တဖၣ် ဟးထီၣ်ကွံာ်လၢခူပူၤဝ့ၢ်ပူၤ ဒီးလဲၤအိၣ်ကၠီၤစူၤက့ၤတၢ်လီၢ်လၢအယံၤန့ၣ်လီၤ. အဝဲမ့ၢ်တၢ်ကစီၣ်ဒီးတၢ်ရံၣ်ဖီၣ် ကွဲးဒီးတၢ်ယူးယီၣ်ပာ်ကဲတၢ်ဘျုး.